နီၤ သရၣ်သမါနီၤ, တနံၤညါဒ် စီၤဖီထိၣ်ကိးဟးက့ၤဟးတုၤဒီးလၢတိၤလံနီၤအံၤ, အဝဲ ယဟ့ၣ်ဒုးသ့ၣ်ညါအါထီၣ်ဂီၤမီၢ်တကိးတစဲးဖိနီၤ, ဒ်သိး မုၢ်ဂၤနီၢ်ထွဲးမိၢ်ဒီးအဝဲ ကစၢ်တဲယၤက့ၤ, တဲဝဲဒၣ်လၢ တ့ဟီတဲဝဲ, အလီၤကီၢ်နာ်က့သ့ၣ်တဘၣ်လိာ်သးဆံးဘၣ်ဒီး နဂီၤမီၢ်တကိးဒီး မၤကနၤလီၤ ပူၤဆံပူၤဘၣ်, တဂၤ 10 20, ယကနၣ်ဒီးဘၣ်ဒီးက့ၤ, အကစၢ်န့ၣ် မၤပှၤတဲဒၣ်နက့ၤလီၤကွၢ်ဝံၤဒိန့ၣ်အဂီၤ, အဖီၣ်ဝံၤမူနီၢ်နီၢ်ဘျီန့ၣ်, အဝဲ ကစၢ်ဘၣ်သးထံၣ်ဝဲဒၣ်ယမီၢ်, ဒ်သိးတိၤတဘၢတၢ်မူဟိကီၢ်ဒီး ပကတဲယၤလဲၣ် ကိးမုၢ်နံၤကိးမုၢ်နံၤဒုး ထံဒုးအတမၤတၢ်ကါနီတနံၣ်ဘၣ်နီၤ, မ့ၢ်မၤတၢ်ကါနံၣ်ဒုး ဒ်သိးပက့ပျီပှၤဒဲလိၣ်ဒုး နအိၣ်ဘူၣ်နီၢ်ဂၤဝဲလဲၣ်, အအံၤတၢ် နကွၢ် ထံဒိၣ်တပျုာ်တနံၣ်ညါတၢ် ပမ့ၢ်ကွၢ်ယိၤကီၢ်ဂ့ၤဂ့ၤ တၢ်ဘၣ်ဒိဆါကီးပာ်ဒဲးနီၤ, နကွၢ် ဖဲလၢတရီလၢသ့ၣ်ခီၣ်လီၤကကဲၤ ပဝဲဒၣ်လီၤပှီၢ်လီၤ, အခိၣ်ဒီးဟးဂီၤလၢ သ့ၣ်သၣ်ကၢ်ကၠီ, ဆိကမိၣ်သးဒီး မ့ၢ်သ့ဘၣ်ဟ့ၣ်ဒုးသ့ၣ်ညါအါထီၣ်ဂီၤမီၢ်တကိး မ့ၢ်အဲၣ်ဒိးမၤ မူစဲးဖံလါမံၤပှ့ၤတတဲဂ့ၤခံတဲဂ့ၤနီၤ, အသ့လီၤလိၣ်ဘၣ် တၢ်ဘူးလီၤ, အဝဲ ယကတဲလိာ်သးဒီး ယပုၢ်ကၠီတကး ဒီးသူၣ်က့သးပှၢ်မူနီၢ်နီၢ်လီၤ, ကဆီထီၣ်ဒီးကတ့ထီၣ်ဒီးလၢသီနီၤ, မ့ၢ်သ့မ့ၢ်ဘၣ်န့ၣ် တပီလါဘ့ၣ်န့ၣ် တပီလါထီၣ်န့ၣ် ယဆိကမိၣ်ဒီး ယကစးထီၣ်လီၤ, ကတ့လီၤယံာ်ယံာ် အဝဲဒၣ်တချုးတၢ်ခံဒီးဘၣ်နီၤ, တိၤအံၤမ့ၢ်ဆိကမိၣ်ကဲ အခီၣ်ဖးဖီညါတုၤလၢဃူလၢ ပှၤဒဲန့ၣ်ညါ မ့မ့ၢ်မၤဝဲဒ် ဒ်သိးမုၢ်လၢခံလၢပျၢၤမ့ၢ်အိၣ်ကကိးမုၢ်နံၤကိးမုၢ်နံၤဒုး ပှၤမၤအီၣ်စ့သ့ဘၣ် ပှၤတ့ဒဲကန့ၢ်ဘူၣ်ဘၣ်တၢ် ထံလၢာ်ဝဲညါတၢ်နံၣ်ညါတၢ် အီၣ်ဒီးပှၤစ့မတၤရၣ်ဒီး ဆိကမိၣ်သးမ့ၢ်သ့မ့ၢ်ဘၣ်န့ၣ် အဝဲဒၣ်ဖဲတၢ်လီၢ်ယီၤဒီး မဲာ်တပူၤမ့ၢ်အီၤ ပကဘျၢၣ်သံအီၤ ကဘျၢၣ်တၢ်လီၢ်န့ၣ် ကဘျၢၣ်သံအီၤလီၤဝဲထီဒီးက့ၤထီၣ်ဒီး မ့ၢ်ဘျၢၣ်သံတကါဖးဒိၣ်ဘၣ်ဒီး အဝဲဒၣ်ထံဒုးအဝဲက့ၤဃိတၢ်ဆံၣ်အိၣ်လံလံန့ၣ် ဆိကမိၣ်သးပကတ့ထီၣ် ဒီးဖဲအလီၢ်အံၤလီၤ. အဝဲဒၣ်ဟ့ၣ်တဲကျၢၤဘၣ်ပမီၢ်တကိးမုၢ်အသးတံၢ်ကီၢ်ပူၤကီၢ်ချၢနီၤ တုၤလၢ်လၢဖး တဲကျၢၤဘၣ်သုဒ်လီၤနီၤ.